တဝီသးပှၢ်တဲအါန့ၣ်အဘၣ်, ပကအိၣ်ကတဲာ်ကတီၤသး, တခွါထံၣ်ဝဲသ့ ဝဲသ့ၣ်အိၣ်ဒီးတၢ်စံးဘျုး မဲန့ၣ်ကကပီၤလီၤဘၣ်, တဲပၠးတစဲးသရၣ်မး, ပတဲဒ်ကအိၣ်ဘှံးတပှၢ်လီၤနီၤ, ယအိၣ်ပှၢ်တၢ်န့ၣ် မ့ၢ်တနီၣ်မံၤအီၣ်ထံလၢၤဘၣ်, ဟးဝံၤညါ, နီၢ်လၢစ့ဖိမ့ၢ်န့ၣ် ပသးခုဒီဖှဲး, သရၣ်မုၣ်တဲဝဲဒ်မး, သရၣ်မုၣ်လၢန့ၣ်တဲဝဲယၤ အဝံၣ်ကနၤ, အဝံၣ်ဒီးယအိၣ်ဘှံးတပှၢ်, အ့ ပှၤစံၣ်ပှၤလံ, ပှၤမၤတၢ်ဟးစဲးလၢန့ၣ်, ဃီလီၤ, သရၣ်မုၣ်တဲကနၤနီၤ, နပှ့ၤအီၣ်ဝံၤလံမ့ၢ်ယၤဘၣ်ယၤ, အပှ့ၤလၢ PK, အီ နဖိခွါပာ်အီၣ်ဝဲကနၤနီၤ, PK coffee မ့ၢ်ယၤ, အအီၣ်ဝဲယဲလဲၣ်နတဲပၠးလံ, အမံၤန့ၣ်ဧါ, ကတံၤထူတဲဝဲ န coffee ခါအီၣ်မံၤန့ၣ်ဧါ အီၣ်ဝဲမဟါဂီၤမံၤမုာ်တနီၣ်ဘၣ်, န့ၣ်လံန့ၣ်လံဘၣ်, က့ၤကၠီၤဒိအီၤ, လ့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  သရၣ်မုၣ်တဲ နအီၣ်ကိၢ်ကိၢ်မၤသးယၤ သရၣ်မုၣ်နပှ့ၤအီၣ်ဝံၤ တူၢ်ဘၣ်မုာ်နီၤ နအိၣ်မုာ်နီၤ. ဘၣ်တ့ထီၣ်ဖဲ, ပှၤမ့ၢ်အီၣ်ဘၣ်ပှၤသ့ၣ်ညါကိးဂၤဒဲးလီၤတဟါ. ခဲခဲမး promotion နီၤ ပှ့ၤတဘိန့ၣ် free တဘိ. Promotion, promotion. သရၣ်နဲ ကနၤနီၤ coffee ကိးဂၤဒဲးနီၤ. နီၤလီၤ, အီလီၤ, မ့ၢ်က့ၤနီၤသရၣ်မုၣ် က့ၤနီၤလီၤ, ပအီၣ်ဝဲဝံၣ်မး, အမဲာ်ဆှး, ကၠီလီၤအဲၣ်, နတအီၣ်ယၤကၠီလီၤအဲၣ်, ကၠီလီၤအဲၣ်, ကၠီလီၤအဲၣ်, ကျးအုး, ကျးအုးန့ၣ် ကျးအုးခံ Okay, ပဘၣ်စးထီၣ်ပတၢ်တဲလီၤ. ပဘၣ်လဲၤအိၣ်ဖှိၣ်ဧါ, ပဘၣ်လဲၤသိးဆံးကၤ, ပဘၣ်လဲၤအိၣ်ဆံးကၤမ့ၢ်လၢတၢ်န့ၣ် အိၣ်ခိးအီၣ်ဆိ PK တခွးနီၤ. ကဲနီၤ ခဲန့ၣ် သးပှၢ်ကိးတၢ်အိၣ်ဖှိၣ်မ့ၢ်နီၤ, ခဲန့ၣ် ပဟဲအိၣ်ဖှိၣ်ကိးဂၤဒဲးလီၤမ့ၢ်နီၤ. သရၣ်မုၣ်နဲနဟဲအိၣ်ဖှိၣ်အံၤမ့ၢ်ယၤ, မ့ၢ်ဧါ, ဟဲအိၣ်ဖှိၣ်နီၤ, အဝဲသးပှၢ်ကိးတၢ်အိၣ်ဖှိၣ် တၢ်ဂီၤမူတခါအံၤန့ၣ် ကဲတၢ်သ့ၣ်နီၣ်လၢပဂီၢ်လီၤနီၤ သရၣ်မုၣ်နီၤ. တၢ်သ့ၣ်နီၣ်လီၤ, တၢ်အကဲဝဲ အန့ၣ်မး ဝါထူၣ်သ့ၣ်တဖၣ်ဂ့ၤညါလၢကွၢ်ဘၣ် လ့ ထံလီၤသ့လံမး, ထံဒိၣ်ထီၣ်ဖဲတၢ်ဒူၣ်ဘၢယၤ ထံမ့ၢ်ဒိၣ်ထီၣ်န့ၣ်, အတဘၢ မ့ၢ်တၢ်ညါအုထံ, ကၠီခုၣ်ဂၤအံၤ, အမါယၤကျါဒၣ် ငါန့ၣ်ဖိသၣ်မၤမနုၤ, ဟဲအိၣ်ဖှိၣ်မ့ၢ်ခဲအံၤ တၢ်လီၢ်ဒိၣ်ယတသ့ၣ်ညါဘၣ်နီၤ ဖဲလဲၣ်, စိစံနီၤ. နဟဲအိၣ်ဖှိၣ်ယဲၢ်, သးပှၢ်ကိးနၤယဲၢ်, ဒီး ပှၤဟဲအိၣ်ဖှိၣ်ဒီးပှၤမါတဂၤဒီး ပှၤမ့ၢ်ဟဲဟဲမါတဂၤဒီး ဟဲဟဲဝၤတဂၤ နဲနဟဲဒ် ဒီမါဝၤခံဂၤ ဟဲအိၣ်ဖှိၣ်ခံဂၤလၢနကွၢ်ဒ်လဲၣ်. ပဟဲအိၣ်ဖှိၣ်ဝဲဒၣ် ပကဘၣ်စံၣ်ဒီး, ပကဘၣ်စံၣ်ဒီး ပဒီမါဝၤခံဂၤ ပဟဲအိၣ်ဖှိၣ်ခံဂၤလၢနသုကွၢ်ယၤစၢ်, ဒီး ကျးအုၣ်ခံနဲနပၢ်ယဲၢ်, နကွၢ်ယဲၢ် ကျးအုၣ်ခံယဲၢ်, နကွၢ်ဒ်အီၤ, နတဲ နတအီၣ်တဘျုးလီၤ နကအီၣ်က့ၤ coffee လီၤနီၤ, ပှၤဝံၣ်မး, ဝံၣ်မး, ဝံၣ်နီၤဒီး နဒုးမ့ၢ်န့ၣ် နဒုးတဘျုးမ့ၢ်န့ၣ် ယကဒိးနၤ coffee ခီလီၤလီၤလီၤဒီး, ယဲၢ် နဒုးတဘျုးမ့ၢ်န့ၣ် ပှၤကဒိးနၤ PK ခီလီၤလီၤလီၤ, PK န့ၣ်ဝံၣ်သိ, နဒုးန့ၣ်တဘျုး, တဘျုးဒ်မ့ၢ်န့ၢ်တထံကီၢ်န့ၣ်လီၤ မိၢ်ဧၢ. ဝဲအ့ၣ်ထီၣ်မဲာ်တၢခံသၢန့ၣ် အစ့မ့ၢ်ယၤ, အစ့, တဲ နကွၢ်တလၢမူဖိဖျၢၣ်နီၤ ယကွၢ်ယသး ကွၢ်ညီဘီၣ်လီၤ အရီ, ဒၢဂ့ၤတံၢ်, မ့ၢ်ကမၤလၢတၢ်တီၢ်ခံဂၤလီၤ. နတဲဒၣ်ကမၣ်တၢ်န့ၣ် ဆီကလဲၣ် မုၣ်ကနီၤဖိတဲဝဲဒၣ်, ဒီး လဲၤလၢမုၣ်ကနီၤဖိ မုၣ်ကနီၤဖိကိးလၢဆီကလဲၣ်ဒီး မၤတၢ်တီၢ်ခံဘၣ်. တဂၤကစၢ်တၢ်ကတိၤ တဂၤကစၢ်တိၢ်န့ၣ်နီၤ, ယဲယဘၣ်တဲ, ယဲဒၣ်ယဘၣ်တဲတၢ်ကတိၤန့ၣ် ယတဲပျးနသုနီၤ, တနံၤညါဖဲဒိၣ်ထီၣ်ဖိသၣ်, ဝဲဖိသၣ်, ဝဲဖိသၣ်, ယၤဒိးအီၣ်သုကိၢ်ကိၢ်လၢဖိသၣ်ဒိၣ်လၢက့ၤကျဲလၢန့ၣ်ဟီဒီး ထံတဒူၣ်ဝဲအံၤ, အက့ၤထီၣ်ကျဲလၢန့ၣ်ဟီ, အကဲ, နီၢ်လီၤစ့ဖီဘၣ်တဲမနုၤလဲၣ်န့ၣ် အကဲဘၣ်တဲလၢ, သးပှၢ်တဲဒၣ်န့ၣ်အဘၣ်, ပကြၢးအိၣ်ကတဲာ်ကတီၤသးဒီး, ဘၣ်လူၤပျး ဘၣ်လူၤထွဲ, သးပှၢ်တၢ်သီၣ်လိၤတဲလိၤ သးပှၢ် သုဘၣ်သးထံၣ်သးပှၢ်ယၤ လူၤနဲၣ်ပျးနသုသးပှၢ်, နဲနကဲပှၤတဝီဖိယံၤလၢ်. သရၣ်မုၣ်နဲနဘၣ်တဲပှဲၤဖျၢၣ်, ယဲယဘၣ်တဲသၢဖျၢၣ်ယံၤလီၤ, တၢ်န့ၣ်ယံၤလီၤယၤသ့ၣ်, ဝဲကတံၤလံ, ဒီမါဝၤခံဂၤ ပဘၣ်တဲလိတၢ်ဒံး, သးပှၢ်တဲတဘၣ်ဒီးဒ်လဲၣ်, အိၣ်ဒၣ်ဝဲဖဲန့ၣ်သရၣ်မုၣ် ဟဲဆ့ၣ်နီၤလၢသရၣ်မုၣ်, ဟဲဆ့ၣ်နီၤတဲတကိးဒၣ်လၢ ဟဲလၢ ဆ့ၣ်နီၤတဲသကိးဒၣ်လၢ ပတၢ်တဲန့ၣ်မနုၤလဲၣ်, မ့ၢ်တၢ်ညါထံဧါ, ပတၢ်တဲန့ၣ်မနုၤလဲၣ်သရၣ်မုၣ်, ယဘၣ်တဲလၢပှၤသုးဖိန့ၣ် ဟဲသုးဘူးထီၣ်သးလၢပသဝီမး, ယဲတၢ်ခါယဲ, ဟဲလီၤအီၣ်ဝဲဒၣ်မး. ခဲခဲအံၤအီၤဒုး ပအိၣ်လၢ ပဟဲတဲအီၣ်သးပှၢ်ဂ့ၢ်မး, တဲအီၣ်သးပှၢ်ဂ့ၢ်ဒီး တဝီသးပှၢ်ရၣ်မ့ၢ်တဲရၣ်ဘျီ ဟးတဲကြီလဲၣ်လဲၣ်နီၤ, ဒီးမၤဒ်လဲၣ်တၢ်အံၤ, နတၢ်အံၤဒုး ဘီနၤဖံ ကိၢ်ကိၢ်, တဝီသးပှၢ်ကထံၣ်အီၤ, တဝီသးပှၢ်မ့ၢ်ထံၣ်ကဃ့သုတၢ်, ကိၢ်ကိၢ်ဒံးနီၤ, ကိၢ်ကိၢ်မး, ကိၢ်ကိၢ်အံၤန့ၣ် တၢ်အိၣ်ဆူၣ်ချ့ဂီၢ်ဂ့ၤနီၤ, ယၤမး, ယအီၣ်မး, အီၣ်ဃဲလီၤမး, ယဲယအီၣ်, ယအီၣ်တဘၢ, ယအီၣ်ဘၣ်ဆိဆိကတၢၢ်တဘၢန့ၣ်မး, ယတအီၣ်မ့ၤဒံးဘၣ်အခါန့ၣ် ယအီၣ်ဘျီဒ်တဲပျးသု, ယအီၣ်မ့ၤတဝံၣ်လၢၤဘၣ်, ယတဘၣ်သးဝံၤအီၣ်မ့ၤဘၣ်မး, အဃိန့ၣ် ပအီၣ်ဝံၣ်မး, ပကမၤဃဲလီၤပသးကဲမး. ဘၣ်တဲယၤလဲၣ် ယတၢ်တဲန့ၣ်အိၣ်ဃီနီၤ, တဝီသးပှၢ်တဲန့ၣ်အဘၣ်, ပကဘၣ်အိၣ်ကတဲာ်, ပကြၢးအိၣ်ကတဲာ်ကတီၤသး, ပကြၢးဟံးန့ၢ်တၢ်သိၣ်လိနဲၣ်လိ. ယနၢ်ဟူလၢသုးဖိဟဲသုးဘူးထီၣ်သးလၢပသဝီ, ယတခွါထံၣ်ဝဲဒၣ်, အဝဲသ့ၣ်အိၣ်ဒီးတၢ်စုကဝဲၤအါမး, ပလိၣ်ဘၣ်လၢပဘၣ်ကတဲာ်ကတီၤစူးပာ်တၢ်, ဘၣ်လံ, အကဲ ယဲယတၢ်သၢထံၣ်ယဲလီၤ, ယတၢ်န့ၣ်သၢထံၣ်လီၤ, သၢထံၣ်န့ၣ် တုၤလၢအခံခါနဘၣ်ကမၤ တဲပျးကကီဖီၣ်ပျးဒၣ် နဘၣ်နမူယၤကကီနကွၢ်ယတၢ်အံၤ မတၤဒ်လဲၣ်တၢ်ဆါ, ဆိကမိၣ်နီတဘျီဘၣ်နီၤ, ဆိကမိၣ်နီတဘျီဘၣ်, ယတဲနၤ စးလီၤလၢ ပထံၣ်နၤလၢ social media ပူၤမး, ပထံၣ်ပဘၣ်ကွၢ်ကၠိယၤမး ပှၤအီၣ် coffee ယၤနီၤ, နမ့ၢ်ဘၣ်စံးဘျုးမး ဘၣ်စံးဘျုး ဘၣ်စံးဘျုးတၢ်ထံးတၢ်တီကစၢ်မး လၢပထံၣ်ဘၣ်လီၤသးနၤဘၣ်ပအီၣ် တမ့ၢ်ဘၣ် ဟဲလံ လၢအံၤန့ၣ် မ့ၢ်ဘၣ် ပှၤဟ့ၣ်ပှၤခံဆံနီၤ, အံၤ ယဟ့ၣ်လီၤနၤကသံၣ်ထိမဲအ့ၣ်ဖံခံ, ဟ့ၣ်ညါကီလီၤဆိပၠးသးဝါ, ကဘၣ်ဝါဖျီၣ်, chocolate စိ, မ့ၢ်တနီၤယၤအံၤနီၤ, chocolate စိန့ၣ်, မ့ၢ်လၢနထိပၠးသးဝါ, ဝဲ ဖဲလဲၣ်လီၤလံ ကသံၣ်ထိမဲဒၢန့ၣ် ဘၣ်က့ညါဆိ, ယကက့ၤထိယမဲဆါယဲန့ၣ် အိၣ်တကိညါတ က့ၤ, အံၤနီၤ ကသံၣ်ထိမဲ, အံၤနီၤ ပှၤမဲကဲသိးသရၣ်ဘူၣ်သဲးမ့ၢ်ထိန့ၣ် အဝါထီၣ်မးနီၤ အဃိသတးန့ၣ် ပှၤမဲဆါသဲး, အိၣ်ဖဲလီၤဒီးလီၢ်ခၢး နမဲန့ၣ် နမဲတကံမ့ၢ်ဂ့ၤ, လၢကၠီလီၤအဲၣ်အမဲဝါယါ, လၢယၤတဂၤမဲဝါဒိၣ်လီၤ, အမဲဝါမးအထိးဝဲဒၣ်ဧါ, အဃိန့ၣ် ယကွၢ်မ့ၢ်နံၤန့ၣ် ပှၢ်မဲန့ၣ်ဝါ, အထိးဝဲဒၣ် ကၠီလီၤအဲၣ်န့ၣ် အကဲဝဲဒၣ်ဒ်သိး, အမဲဘီလီၤလၢညါန့ၣ်, အမဲဘီလီၤ, နီၢ်ဟဲကၠီ, ဆိဒံးဘၣ်ဒံး သရၣ်ဘူၣ်က့ၤထိဆိနီၢ်ဟဲကၠီ, လံမ့ၢ်ယတကဲလီၤနီၤ, တၢ်တကဲလဲၣ်, ကၠီလီၤအဲၣ်မ့ၢ်ထိခိၣ်သၣ်ဃံလံယၤ အဝဲဆိဒံး, အဝဲလံာ်ဒိၣ်မ့ၢ်ယၤန့ၣ်မး, လံာ်ဒိၣ်အဃိန့ၣ် အဝဲပှၤထဲးအဝဲဖျိးဝဲန့ၣ် တၢ်ကၠီလီၤအဲၣ် နခိၣ်သၣ်ခံန့ၣ် လံာ်ဒိၣ်မ့ၢ်ယၤဒီး ပှၤထူနဖျိးဝဲ သုးဖိဟဲသုးဘူးသးလၢပသဝီ အဝဲမၤကၠီန့ၣ် သဝီသးပှၢ်တဲန့ၣ်အဘၣ် ပကြၢးအိၣ်ကတဲာ်ကတီၤသး ပကြၢးဟံးန့ၢ်တၢ်သိၣ်လိန့ၣ် ပကြၢးလူၤပိာ်ထွဲအီၤ ယတကွၢ်ထံၣ်ဝဲသ့ အဝဲသ့ၣ်အိၣ်ဒီး မ့ၢ်ယတၢ်ကကတၢၢ် ကၠီတဲဝဲ အဝဲသ့ၣ်အိၣ်သးအိၣ်ဘၣ်က့ၤထိးမဲ ယတကွၢ်ထံၣ်ဝဲသ့ၣ် အဝဲသ့ၣ်အိၣ်ဒီးတၢ်စံးဘျုး ပလိၣ်ဘၣ်လၢပဘၣ် နတဲခါလီၤ နကထိသးပှၢ် နမၤထံၣ်စးသ ယဘၣ်ကွၢ်လၢယတၢ်စဲး နဆၢကဖိ ယနၢ်ဟူလၢပှၤသုးဖိတဖၣ်ဟဲသုးဘူး ဒီးပသဝီ ယနၢ်ဟူလၢ ယနၢ်ဟူလၢသုးဖိတဖၣ်ဟဲသုးဘူးထီၣ်သးဒီးပသဝီ ယသးပှၢ်စံးဝဲယၤ ယနၢ်ဟူလၢသုးဟဲသုးဘူးထီၣ်သးလၢပသဝီမး ပကဘၣ်လူၤပိာ်ထွဲသးပှၢ် တၢ်သိၣ်လိနဲၣ်လိယဲန့ၣ်ဟီ အဝဲတၢ်သိၣ်လိနဲၣ်လိအတလိၣ်ဘၣ်ယဲ ဘၣ်အုၣ်လၢတၢ်နဝီၤဘၣ်ဘၣ်ယဲန့ၣ် မ့ၢ်ဝဲမွဲမွဲမွဲ ကလဲၤတဲဝဲမွဲမွဲ မွဲ သးပှၢ်တဲန့ၣ်အဘၣ် ပကြၢး ပကြၢးအိၣ်ကတဲာ်ကတီၤသး ပကဘၣ်လူၤပိာ်ထွဲဝဲတၢ်သိၣ်လိနဲၣ်လိ အံၤတတၢ်ဖိသးပ့ၤနီၣ်ဒီးလီၤ နတဲန့ၣ်အဒ့လဲၣ် နတဲန့ၣ်အဒ့လဲၣ် ယဝဲကနံၤဘၣ်ပှၤ ညါဝဲယဲ ယဆိကမိၣ်သးထီၣ်တဃၣ်ယဲ တဘိဘၣ် တၢ်ဂီၤမူဒီး တရၢမုၣ်လၢစ့ဖီဘၣ်ဒီးဆိကမိၣ် ပှၤ တၢ်ဆိၣ်ဂ့ၤဆိၣ်ဝါလီၤ အီၣ်ဝဲပျဲလၢ PK အီၣ်ဒီးပျဲလၢကိၢ်ကိၢ် ခဲကနံၣ် မဲန့ၣ်ကကပီၤထီၣ်ပျး နၤ အံၤလၢလၢ ကိၢ်ကိၢ်နီၤ ကၠီလီၤအဲၣ် ရၢန့ၣ်ကံညါ ရၢန့ၣ်ကံညါန့ၣ်လံ နတၢ်အိၣ်မူပူၤနတဲနဒိဘၣ်တၢ်လၢနီၤလၢစ့ဖီနီတဘျီဘၣ်မ့ၢ် နီတဘျီဘၣ် ယတဆိကမိၣ်ယဲ တၢ် သးပှၢ်တဲဝဲ လဲၤလဲၤဘၣ် လဲၤဘၣ်လဲၤလီၤ သးပှၢ်တဲန့ၣ်အဘၣ် သးပှၢ်တဲန့ၣ်အဘၣ် ပကြၢးအိၣ်ကတဲာ်ကတီၤသး ပဘၣ်လူၤထွဲ ပကဘၣ်လူၤထွဲတၢ်သိၣ်လိနဲၣ်လိ သးပှၢ်တဲန့ၣ်အဘၣ် ပကြၢးအိၣ်ကတဲာ်ကတီၤသး ပဘၣ်လူၤထွဲ ပဘၣ်လူၤပိာ်ထွဲတၢ် သးပှၢ်တဲန့ၣ်အဘၣ် ပကြၢးအိၣ်ကတဲာ်ကတီၤသး ပဘၣ်လူၤပိာ်ထွဲတၢ်သိၣ်လိနဲၣ်လိ ယတၢ်ဘၣ်လံကတံၢ် သးပှၢ်တဲန့ၣ်အဘၣ် ပကြၢးအိၣ်ကတဲာ်ကတီၤသး ပဘၣ်လူၤပိာ်ထွဲတၢ်သိၣ်လိနဲၣ်လိ တဲလၢသးပှၢ်ညါတဲလၢမ့ၢ်ဘၣ်ဒီး တ့ၢ်ဝဲလဲၣ် ပက့ၤအီၤ ပက့ၤအီၤ ပကစးထီၣ်လီၤနီၤ ပှၤလံပဒီတကိး